မဆါ August လါထီၣ် 6 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် ဒဲလိကီၢ်ဆၣ် August လါထီၣ် 5 သီအနံၤ သုးမီၤစိရိၤအကၠဲးဖဲးတၢ် ဟဲတ့ၢ်လီၤမ့ၣ်ပိၢ်ဖဲ ထံသံၣ်ဘျူးထးအသဝီအဖုကရၢ ဘီသၣ်ထးအသဝီအကိးညါပူၤ တ့ၢ်လီၤဝဲမ့ၣ်ပိၢ်လွံၢ်ဖျၢၣ်အဃိ လီၢ်ကဝီၤအပိာ်မုၣ်အသး 53 နံၣ်တဂၤသံကွံာ်ဒီး လီၢ်ကဝီၤဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. သီခါဖၠၣ်တၢ်လီၢ်ကဝီၤခံဖျၢၣ်ဒီး လီၢ်ကဝီၤဖိအဟံၣ်အဖျၢၣ် 30 ဘၣ်ဒိဟးဂီၤကွံာ်အိၣ်န့ၣ်လီၤ. August လါထီၣ် 3 သီအနံၤ ထံလီၤသံၣ်ထးအသဝီကိးညါပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ် 15 ဖျၢၣ်အိၣ်ဒီး ဟံၣ်ဃိးဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ယ့ၢ်ကီၢ်ဆၣ် လိၡါအသဝီအကိးညါပူၤ August လါထီၣ် 3 သီအနံၤ မုၢ်နၤခီအနၣ်ရံၣ် 10:45 မံးနံးဆၢကတီၢ် ယဲၢ်တကိၣ်အသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤ ခးလီၤတၢ်လၢ 122 မမ ကျိဖးဒိၣ် လီၤတဲာ်ပိၢ်ဖးဒိၣ်အဃိ ဟံၣ်ခံဖျၢၣ်ဒီး သဲးကျီသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၠးအူအဝ့ၢ် August လါထီၣ် 4 သီ မုၢ်နၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်တံာ်တာ် မံးနံး 30 အိၣ်န့ၣ်လီၤ. ဝံၤအလီၢ်ခံ မုၢ်နၤခီ 11 နၣ်ရံၣ်အဆၢကတီၢ် ခံဝီတဝီဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်တၢ်လီၢ်ကဝီၤသ့ၣ်တဖၣ်မ့ၢ်ဝဲဒၣ် မၠးအူအဝ့ၢ် လၢမဲာ်ညါအဆၢကတီၢ်အခါ သုးမီၤစိရိၤပှၤသုးဖိ နီၣ်ဂံၢ် 31 ပလဲသုးရ့ၣ်တၢ်လီၢ်ကဝီၤအလီၢ်လံၤကိးညါပူၤ ကၠဲးဖဲးတၢ်ဃုဆိ ဝဲၣ်ထၢၣ်ကဘီယူၤခံဆိ ဟဲတ့ၢ်လီၤမ့ၣ်ပိၢ်ခဲလၢာ်ခဲဆ့အိၣ်အဖျၢၣ် 30 ဒီး တံာ်တာ် 1 နၣ်ရံၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ ဝဲဃ့ၢ်မှံဟးဖျိးအိၣ်ကဒုသ့ၣ်တဖၣ်ဒီး ထံလုၢ်ဘၢတၢ်အဃိ ဝဲဟဲအိၣ်ကဒုသ့ၣ်တဖၣ်အကျါ ဘၣ်ဒိဘၣ်ထံးအိၣ်လွံၢ်ဂၤဒီး ကျီၢ်သၢဒုသံကွံာ်ဒီး ကျီၢ်ယဲၢ်ဒုဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ကၠိမ့ၣ်ကၤကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဖဲ August လါထီၣ် 5 သီအနံၤဒီး အ့ၣ်နၢ်ကီအသဝီတခီပၤ သုးမီၤစိရိၤဝဲၣ်ထၢၣ်ကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိဃုဂၤဘၣ်ဒိဘၣ်ထံးအိၣ်ဒီး ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. August လါထီၣ် 4 သီအနံၤ သနာ်က့ မြို့ကိုင်းအသဝီ သီခါဖၠၣ်တၢ်လီၢ်ကဝီၤ လဲၤမံဝဲဒီးဟဲက့ၤထီၣ်ဝဲလၢအဟံၣ် လီၢ်ကဝီၤဖိပိာ်ခွါသၢဂၤန့ၣ် သုးမီၤစိရိၤပှၤသုးဖိအသုးကျိၤထံၣ်ဝဲလၢကျဲဒီးအတၢ်လူၤခးအဃိ အသး 33 နံၣ် ကိးပၢ်စၣ်န့ၣ် အဝဲသံကွံာ်တဘျီဃီဒီး အအိၣ်တီတဂၤထီၣ်တဃ့ၢ်ပူၤဖျဲးကွံာ်ဒီး အူစၢမ့ၣ်န့ၣ် သုးမီၤစိရိၤပှၤသုးဖိအတၢ်က့ၤဖီၣ်အအိၣ်န့ၣ်လီၤ. ခဲအံၤဆၢကတီၢ်သုးကျိၤဟဲထီၣ်အဃိ ကၠွဲသ့ၣ်အသဝီ, ကၠွဲတဲအသဝီ, ကၠၢ်ကိအသဝီ, သခိၣ်ပ့ၣ်အသဝီ, မ့ဝၣ်အသဝီ, စ့ၣ်ဆၣ်အသဝီ, ကၠၢ်ခဒၢအသဝီ, မြို့ကိုင်းအသဝီ, မြို့ကိုင်း ကဝီၤသီအသဝီ, သရက်ကုန်းအသဝီ, ကျွန်းတော်စုအသဝီ, မီးလောင်ကုန်းအသဝီ, ကုန်းချောင်းအသဝီ, ချောင်းခွအသဝီ, အ့ၣ်ယၤလ့အသဝီ, ဥယျာဉ်ကြီးအသဝီဒီး ကၣ်အူအသဝီ ဒူဖိသဝီဖိသ့ၣ်တဖၣ်ဘၣ်ထီၣ်တဃ့ၢ်မှံဟးဖျိးအိၣ်န့ၣ်လီၤ. ဖဲပကိကီၢ်ဒိၣ်အမုၢ်လီၤတခီပၤ ပၣ်ခီကီၢ်ဆၣ် August လါထီၣ် 5 သီ မုၢ်ထူၣ်အဆၢကတီၢ် သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone အဃိ ပီတဲ ဘၣ်ကးဘၣ်အပှၤသုးဖိတဂၤ, သုးရ့ၣ် 3601 အပှၤသုးဖိတဂၤ, သုးရ့ၣ် 3602 အပှၤသုးဖိတဂၤ, ခဲလၢာ်ခဲဆ့ ဘၣ်ကးဘၣ်အပှၤသုးဖိဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ကီၢ်သီကီၢ်ရ့ၣ် ကီၢ်သီအဝ့ၢ်တခီပၤ ကလဲၤထီၣ်ဝဲလၢ မလံဝိၣ် ထံကျိအခိၣ်ထီၣ် သုးမီၤစိရိၤပှၤသုးဖိအသုးကျိၤ သုးမီၤစိရိၤပှၤသုးဖိအဖီလာ် အတၢ်မဲာ်ချံအပှၤသုးဖိအဒိးဝဲဒၣ် ချံခံစိန့ၣ် August လါထီၣ် 3 သီ ဂီၤခီနၣ်ရံၣ် 10 ဆၢကတီၢ် ကီၢ်သီဘၣ်ကးဘၣ်အပှၤသုးဖိအတၢ်ဒုးအီၤအဃိ သုးမီၤစိရိၤပှၤသုးဖိအဖီလာ်အတၢ်မဲာ်ချံသံကွံာ်တဂၤဒီး ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.